ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါန့ၣ် ကွဲးဝဲဘၣ်ဃးဒီး TPS ပှၤကီၢ်ပယီၤဖိလၢအလဲၤအိၣ်ကဒု ဖဲ မင်းအောင်လှိုင် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံသ့ၣ်တဖၣ် ဒီးအသုဝဲသ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်ဒၣ်တၢ်ကဟုကယာ် လၢကီၢ်အမဲရကၤတစိၢ်တလီၢ်ပှၤသ့ၣ်တဖၣ်န့ၣ် အကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲကွဲးလီၤဃာ်ဝဲဒၣ်အခိၣ်တီတဲဝဲဒၣ် ကီၢ်ခိၣ် Donald Trump ပတုာ်ကွံာ်တၢ်ပျဲအိၣ်ကဒုပှၤကီၢ်ပယီၤဖိတစိၢ်တလီၢ် တၢ်ရဲၣ်တၢ်ကျဲၤ ကိးဝဲဒၣ်လၢ Temporary Protected Status လၢတၢ်ကတိၤအဖုၣ်န့ၣ်ဒီး TPS ဝံၤအလီၢ်ခံ ဇော်မင်းထွန်း စံးဝဲလၢပတူၢ်လိာ်မုာ်ဘၣ်က့ၤကီၢ်ပယီၤဖိတဖၣ် လၢကဟဲက့ၤအိၣ်ဘၣ်က့ၤလၢပမိၢ်အထံအကီၢ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, သ့ၣ်ညါဘၣ် လၢယဆိကမိၣ်သးလၢပှၤကီၢ်ပယီၤဖိသ့ၣ်တဖၣ်လၢအလဲၤအိၣ်ကဒုဘၣ်ဝဲဒၣ်လၢန့ၣ်န့ၣ်ဒုး ပူၤဖျဲးဒီးတၢ်ဘၣ်ယိၣ်ဘၣ်ဘီမး, အသုဝဲသ့ၣ်တဖၣ်န့ၣ်ဒီးအိၣ်ဝဲကမၢလီၤ. ဘၣ်ဆၣ်သနာ်က့ လၢပှၤသ့ၣ်တဖၣ်န့ၣ်ဒီး TPS တၢ်ကဟုကယာ်လၢအသုဝဲသ့ၣ်တဖၣ်အဂီၢ်တအိၣ်လၢၤဘၣ်န့ၣ်ဒီး ပှၤလၢအသးခုန့ၣ် မ့ၢ်ဝဲဒၣ် ဇော်မင်းထွန်း တဲဝဲဒၣ်လၢတူၢ်လိာ်ဘၣ်က့ၤဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်လၢကဟဲက့ၤအိၣ်ဘၣ်က့ၤလၢပမိၢ်အထံအကီၢ်, ကိးလီၤဝါကိးဝဲဒၣ်လၢ motherland န့ၣ်လီၤ. နကးဝဲပှၤသ့ၣ်တဖၣ်န့ၣ်မ့ၢ်ဘၣ်သးဟဲက့ၤယၤ, မ့မ့ၢ် ဇော်မင်းထွန်း ဒုးတူၢ်လိာ်မုာ်သုတဲဝဲ, အတၢ်ပညိၣ်တကိးလၢအဂီၢ် နပှၤဖးအံၤဆိကမိၣ်သးအတၢ်ပညိၣ်တလိၤဘၣ်. တၢ်ကစီၣ်န့ၣ်ဒီး အခီၣ်ထံးခီၣ်ဘိန့ၣ် အဝဲဝ့ၢ်တကူၣ် ခ့သ့ၣ် ကွဲးလီၤဝဲဒၣ်ဖဲ November 26 သီ 2025 နံၣ် ဖဲတၢ်တနံၤညါအံၤန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်ကီၢ်ပယီၤဖိလၢအလဲၤတုၤလၢကီၢ်အမဲရကၤ ဒိးန့ၢ်ဘၣ်တၢ်အိၣ်ကဒုတစိၢ်တလီၢ် TPS တဖၣ် ခီဖျိလၢအမဲရကၤပဒိၣ်ပတုာ်ကွံာ်တၢ်ရဲၣ်တၢ်ကျဲၤအံၤအဃိ မီၤစိရိၤ ဇော်မင်းထွန်း ထုးထီၣ်ပာ်ဖျါဝဲတနံၤအံၤ လၢအဝဲတူၢ်လိာ်မုာ်က့ၤကီၢ်ပယီၤဖိတဖၣ် လၢကဟဲက့ၤက့ၤဆူ မိၢ်ထံကီၢ် ဒီးဟ့ၣ်သကိးတၢ်ဖးလၢတၢ်ဃုထၢအဂီၢ်န့ၣ်လီၤ. နထံၣ်ဧါန့ၣ် အတၢ်ပညိၣ်န့ၣ် ဒ်သိးဒီးပှၤကဟဲက့ၤဃုထၢ, ပှၤကဟဲက့ၤပာ်ဖျါထီၣ်အတၢ်ဖးန့ၣ်လီၤ. ယိၤတဲဝဲဒၣ် กลับมาเลือกตั้ง ကကန့ၣ်မး, တူၢ်လိာ်မုာ်က့ၤသု တဲဝဲဒၣ်ကကန့ၣ်, နမ့ၢ်ဘၣ်ကွၢ်လၢအတၢ်ပာ်ဖျါန့ၣ်ဒုးဂ့ၤမးဧၢ, ဘၣ်ဆၣ်သနာ်က့ဒီးန့ၣ်ဒီး လၢကဖီၣ်ကစၢၢ် ကစံၣ်ညီၣ်ပီတ့ဝဲဒၣ်ပှဲၤဂၤလဲၣ်ဃီန့ၣ် ပတဲတဘၣ်ဘၣ်. တၢ်လၢပှၤလဲၤစံၣ်အိၣ်ကဒုသ့ၣ်တဖၣ်န့ၣ် တၢ်အါဂၤအါမံၤဧါ, တနီၤနီၤန့ၣ် ပကတဲတၢ်ကတိၤလၢာ်လၢာ်န့ၣ် တၢ်ဆိၣ်အၢဆိၣ်သီပယီၤသုးပဒိၣ်တဖုအံၤ ကိးမံၤကိးမံၤအိၣ်ဒီး အဃိသတးဒီး လဲၤအိၣ်ဘၣ်ဒၣ်လၢန့ၣ်ဒီးအခိၣ်ပူၤဝဲန့ၣ် မ့ၢ်ဝဲလဲၣ်ပှၤတဂၤ လၢန့ၣ်ပှၤပျၢ်စုပျၢ်ခီၣ်လီၤ ပှၤပျဲဟဲက့ၤန့ၢ်ဆူၣ်နၤ, အဝဲန့ၣ် နဟဲက့ၤလၢဒုးပယီၤသးခုဝဲသ့, မ့ၢ်တစံၣ်ညီၣ်နၤဘၣ်ဒီး ကဘူးထီၣ်ဘူးလီၤ ယဆိကမိၣ်. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ခီဖျိလၢကီၢ်ပယီၤပူၤတၢ်အိၣ်သးဂ့ၤထီၣ်က့ၤအဃိ ကီၢ်ပယီၤထံဖိကီၢ်ဖိ လၢအလဲၤအိၣ်ကဒုတစိၢ်တလီၢ်လၢကီၢ်အမဲရကၤ ဒီးကီၢ်အမဲရကၤကဟ့ၣ်အီၤတၢ်အိၣ်ကဒုတစိၢ်တလီၢ် TPS အခွဲးအယာ်ဘၣ်တၢ်ပတုာ်ကွံာ်အီၤအဂ့ၢ်န့ၣ် အမဲရကၤပဒိၣ်ထုးထီၣ်ပာ်ဖျါဝဲဖဲမဟါတနံၤန့ၣ်လီၤ. တၢ်တခါန့ၣ်ဒီး ယတဲဂ့ၤတဘိတကိးသ့ၣ်တဖၣ်လံ. တၢ်တခါန့ၣ် ထဲလၢ TPS လီၤနီၤ, ဒ်သိးယတဲန့ၣ်လီၤ, တမ့ၢ်လၢအဝဲ ပှၤဒဲကဝီၤဖိအိၣ်လၢ ဒုက္ခသည် သ့ၣ်တဖၣ်အဂီၢ်ခဲလၢာ်တမ့ၢ်ဘၣ်နီၤ, ထဲ TPS လီၤ. ပှၤနီၣ်ဂံၢ်န့ၣ် ကအိၣ်ဒၣ်ထဲအဂၤ 4000 လီၤနီၤ. ယတဲဂ့ၤတမူတကိးလံ, ပှၤလၢအစံၣ်ဝဲဒၣ်ဖဲ မ့ၢ်အီၤလၢ ဟံးဆူၣ်တၢ်စိတၢ်ကမီၤအစိၤန့ၣ် ပှၤသ့ၣ်တဖၣ်န့ၣ်လီၤ. ခီပညီန့ၣ်ဒီး ဒ်သိးယတဲန့ၣ် ပှၤတနီၤန့ၣ်ဒီး ကမ့ၢ်ဝဲဒၣ်ပှၤသူၣ်ဝံသးဆၢတၢ်, ပှၤဟူးဂဲၤလၢထံဂ့ၢ်ကီၢ်ဂ့ၢ်, အဃိသတးဒီး အိၣ်လၢကီၢ်ပယီၤပူၤညီဝဲလဲၣ်, ပှၤသ့ၣ်တဖၣ်ပှၤကတီၢ်သံအီၤမ့ၢ်ဒီး အဃိသတးဘၣ်စံၣ်န့ၣ် လဲၤအိၣ်ဒၣ်လၢအမဲရကၤကီၢ်န့ၣ်လီၤ. ထဲပှၤသ့ၣ်တဖၣ်န့ၣ်လီၤနီၤ, ယတဲဝံၤတဲက့ၤလီၤ. ဝံၤလီၤန့ၣ် ကွဲးဝဲဒၣ်တဲဝဲဒၣ်ကီၢ်ပယီၤအံၤ တၢ်ပၢတၢ်ပြးဒီးတၢ်ပာ်ဂၢၢ်ပာ်ကျၢၤအိၣ်ထီၣ်က့ၤဝဲလံအဂ့ၢ်, ဒီးလၢတၢ်ဂ့ၢ်ဒ်အံၤအဃိ အမဲရကၤကီၢ်စၢဖှိၣ်ပတုာ်ကွံာ် အတၢ်ဟ့ၣ်အိၣ်ကဒုဝဲ ပှၤလၢအဟဲအိၣ်လၢကီၢ်ပယီၤတဖၣ် အတၢ်ဒီသဒၢ ဒီးတၢ်အိၣ်ကဒုခွဲးယာ်တစိၢ်တလီၢ် TPS အဂ့ၢ်, ဒီးတၢ်ပတုာ်တၢ်ရဲၣ်တၢ်ကျဲၤအံၤ အသးသမူ တၢ်ကစးထီၣ်ထၢနုာ်လီၤအီၤဖဲ 2026 လါ January 26 သီအနံၤအဂ့ၢ်န့ၣ် အမဲရကၤဘိးဘၣ်ပာ်ဖျါထီၣ်ဝဲန့ၣ်လီၤ. အခီပညီန့ၣ်ဒီး ပှၤယိၤကီၢ်တဲဝဲဒၣ်လၢပှၤသ့ၣ်တဖၣ်န့ၣ် အညိးကလၢၤဝဲဒၣ်ဖဲလါ January 26 သီ 2026 ဖဲခဲမဟိတနံၣ် ဖဲတၢ်ဆၢကတီၢ်အိၣ်တ့ၢ်က့ၤ တလါဘျဲၣ်ဘျဲၣ်ခံလါဃၣ်ဃၣ်အံၤအဆၢကတီၢ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်ပှၤသ့ၣ်တဖၣ်အံၤလၢ တၢ်ဆၢကတီၢ်အိၣ်လီၤတဲာ်က့ၤ တစဲးတမှဲၤန့ၣ်ဒုး အသုဝဲကဘၣ်ပ့လ့က့လီၤ. ယဆိကမိၣ်သး မ့ၢ်တပ့လ့က့ဘၣ်ဒုး ကဘၣ်ဃုကျဲလၢအသီတဘိဘိလီၤ. ဒ်သိးလၢကအိၣ်ဘၣ်ဒံးလၢအမဲရကၤကီၢ်ပူၤမး ယဆိကမိၣ်ကကန့ၣ်န့ၣ် မ့ၢ်ပ့လ့က့ထံဂုၤကီၢ်ဂၤဒီး ကဘၣ်လဲၤကဒီးထံကီၢ်လၢအတူၢ်လိာ်အသုဝဲသ့ၣ်တဖၣ်န့ၣ်လီၤ. မ့ၢ်အိၣ်ဒီးဖဲန့ၣ်တံၢ်တံၢ်ဒုး တၢ်ကဟုကယာ်တအိၣ်လၢၤဘၣ်. အဃိသတးဒီးကဲထီၣ်တၢ်လီၤဘၣ်ယိၣ် ဒီးမၤဒၣ်ယဖု Trump ဒုး ဟ့ၣ်တၢ်ဒိမး မ့ၢ်မၢနက့ၤနတက့ၤဘၣ် ယဝဲဖီၣ်ဆှၢနၤလီၤ ပှၤဝဲန့ၣ်. ဝံၤဘျီန့ၣ် ကွဲးကဒီးဝဲဆူမဲာ်ညါ မီၤစိရိၤ စီၤမ့ထိတခီ လၢအမဲရကၤတၢ်ထုးထီၣ်ပာ်ဖျါအဖီခိၣ် အဝဲဘၣ်သူၣ်ဘၣ်သးဝဲ ဒီးစံးဝဲလၢ သးတူၢ်လိာ်မုာ်က့ၤထံဖိကီၢ်ဖိ လၢအလဲၤအိၣ်ကဒုလၢကီၢ်အမဲရကၤတဖၣ် လၢကဟဲက့ၤက့ၤဆူမိၢ်ထံကီၢ်အဂ့ၢ်, ဒီးပှၤလၢအမၤကမၣ်တၢ်ဒ်အမ့ၢ် ပှၤမၤသံတၢ်, ပှၤမၤတရီတပါတၢ်, ဒီးမၤကမၣ်တၢ်ဒိၣ်ဒိၣ်မုၢ်မုၢ်တဖၣ် အဝဲကဟံးထီၣ်က့ၤ မူဒါဘၣ်ဃးတၢ်မူးတၢ်ရၤတဖၣ်န့ၣ် လၢထံကီၢ်အပူၤအဂ့ၢ်, ဒီးပှၤအဂၤတဖၣ်တခီ အဝဲကထိၣ်လီၤကဆှၣ်အသး, ဒီးဖဲအသ့န့ၣ် အဝဲကကွၢ်ထွဲမၤစၢၤကဟုကယာ်က့ၤ ထံဖိကီၢ်ဖိတဖၣ်န့ၣ်လီၤ. ကထိၣ်လီၤကဆှၣ်အသး အခီပညီကမၤလီၤကၢ်န့ၢ်ဝဲတၢ်ကမူးတၢ်ကမၣ်သ့, ဒ်သိးယတဲန့ၣ်လီၤ ပှၤလၢအလဲၤစံၣ်သ့ၣ်တဖၣ်န့ၣ်တၢ် ကိးမံၤကိးမံၤလီၤ တနီၤဆိၣ်အၢဆိၣ်သီ မ့ၢ် online ကိးဆူၣ်ကိးထီၣ်ဝဲနၤချုးဆိကမိၣ်သး, အဃိန့ၣ် အိၣ်လၢကီၢ်ပယီၤတသ့ဘၣ် ဘၣ်စံၣ်လီၤ. ဒီးလဲၤအိၣ်လၢန့ၣ်ဘျီဒီး အသးသမူတထီကးက့ၤ အိၣ်ဘၣ်တတဲာ်တတီၤဒီးပှၤ ပတုာ်ကွံာ်အတၢ်အိၣ်သးဘျီဒီးအကွၢ်စးဝဲန့ၣ်, ဝံၤဘျီတဲဝဲအခဲအံၤ လၢပထံလီၢ်ကီၢ်ပူၤန့ၣ် တယံာ်လၢၤဘၣ်အတီၢ်ပူၤန့ၣ် ပၣ်တံၣ်ပာ်ဖှိၣ် democracy တၢ်ဃုထၢဖးဒိၣ်အမူး ကဘၣ်တၢ်မၤအီၤန့ၣ်လီၤ. အဃိ ပထံဖိကီၢ်ဖိ လၢအလဲၤအိၣ်လၢကီၢ်အမဲရကၤတဖၣ် သုကဟဲက့ၤဒီးဟ့ၣ်သကိးတၢ်ဖးသ့ဝဲန့ၣ်လီၤ. န့ၣ် မီၤစိရိၤ စီၤမ့ထိစံးဝဲန့ၣ်လီၤ. ကွဲမုာ်ဘၣ်က့ၤဝဲဒၣ် ထံဖိကီၢ်ဖိ လၢလဲၤစံၣ်လဲၤဟး လဲၤအိၣ်ကဒုလၢန့ၣ်သ့ၣ်တဖၣ်န့ၣ်ဒီး ဟဲက့ၤတဲဝဲဒၣ်, ဟဲက့ၤက့ၤလၢသုမိၢ်ထံကီၢ်အံၤ မ့ၢ်ကီၢ်လၢအမုာ်ကတၢၢ်လီၤ. အဲၣ်ဒိးစံးဝဲဒၣ်စံးဆါန့ၣ်န့ၣ် ဝံၤဘျီန့ၣ် ကွဲးဝဲဒၣ်အမဲရကၤထုးထီၣ်ပာ်ဖျါဝဲ လၢကီၢ်ပယီၤတၢ်အိၣ်သးကတီၢ်ခဲအံၤန့ၣ် ဖျါလံ လၢထံဖိကီၢ်ဖိလၢအဃ့ၢ်အိၣ်ကဒုဆူထံဂၤကီၢ်ဂၤတဖၣ် က့ၤက့ၤဆူအထံအကီၢ်ပူၤပူၤဖျဲးဖျဲးန့ၣ်လံအဂ့ၢ်, ဒီးထံကီၢ်အံၤ လဲၤထီၣ်လဲၤထီထီၣ်စ့ၢ်ကီးလံအဃိ တၢ်အိၣ်သးလၢအမ့ၢ်တၢ်ဟ့ၣ်တၢ်ဒီသဒၢ ဒီးတၢ်အိၣ်ကဒုအခွဲးအယာ်အံၤ တၢ်ပတုာ်ကွံာ်အီၤ လၢကီၢ်အမဲရကၤအဂ့ၢ်, ကီၢ်ပယီၤပူၤ တၢ်ပၢတၢ်ပြး ဒီးတၢ်ပာ်ဂၢၢ်ပာ်ကျၢၤတဖၣ် ဂုၤထီၣ်ပသီထီၣ် လဲၤထီၣ်လဲၤထီလံအဃိ ဘၣ်ဃးဂ့ၢ်ဝီအူတၢ်ဟ့ၣ်အိၣ်ကဒုခွဲးယာ်အံၤ တၢ်ကပတုာ်ကွံာ်အီၤ, ဒီးဘၣ်ဃးဒီးတၢ်ဟ့ၣ်ဝဲတၢ်ဖး ဒီးတၢ်သဘျ့ လၢတၢ်ကန့ၢ်ဘၣ်က့ၤတၢ်ခွဲးတၢ်ယာ် ထဲသိးတုၤသိးအဂီၢ် တၢ်တိာ်ကျဲၤ တၢ်ပတုာ်ကွံာ်တၢ်ခးလိာ်သးအတၢ်အၢၣ်လီၤအီလီၤတဖၣ် တၢ်ကမၤဂ့ၤထီၣ်က့ၤအီၤ ဒီးထံလီၢ်ကီၢ်ပူၤတၢ်ပၢတၢ်ပြးတဖၣ် ကဟဲက့ၤဂ့ၤထီၣ်က့ၤဝဲအဃိ ထံဖိကီၢ်ဖိ တၢ်ကဟုကယာ်ကဂ့ၤထီၣ်က့ၤဝဲန့ၣ် ကီၢ်အမဲရကၤပာ်ဖျါထီၣ်ဝဲဒ်န့ၣ်လီၤ. တၢ်တခါန့ၣ် ဒ်ယတဲဂုာ်တ့ၢ်မူသကိးသ့ၣ်တဖၣ်လၢမဟါလံ, အမဲရကၤန့ၣ်ဒီး တဲဝဲဒၣ်လၢကီၢ်ပယီၤပူၤတၢ်ဘၣ်လီၢ်ဘၣ်စးလံ, တဲဝဲဒၣ်တၢ်မုာ်တၢ်ခုၣ်ထီၣ်က့ၤလံ, တၢ်ပတုာ်တၢ်ခးဒီးကဲထီၣ်လံ, ဒီး curfew မနုၤမတၤသ့ၣ်တဖၣ်တဘၣ်တၢ်သူဝဲဒၣ်လၢၤဘၣ်. ဝံၤဘျီန့ၣ်ဒီး ကလုာ်ဒူၣ်ဒီးပဒိၣ်သ့ၣ်တဖၣ်န့ၣ်ဒီး မၤတၢ်ပတုာ်တၢ်ခးလံ. အဃိသတးဒီးန့ၣ်ဒီး စံးဝဲဒၣ်လၢ တၢ်ကီတၢ်ခဲလၢသုကဟဲက့ၤန့ၣ် တအိၣ်နီတမံၤလၢၤဘၣ်, သုဟဲက့ၤသ့လီၤ တဲဝဲဒၣ်ကကန့ၣ်န့ၣ်. အဃိသတးဒီးန့ၣ်ဒီး အဝဲကပျၢ်စုပျၢ်ခီၣ်လီၤ. လၢကတၢၢ်ကွဲးက့ၤဝဲ တဲဝဲဒၣ်အမဲရကၤကီၢ်စၢဖှိၣ်အံၤ ဟ့ၣ်ဝဲတၢ်ဒီသဒၢ ဒီးတၢ်အိၣ်ကဒုခွဲးယာ်ဆူ ကီၢ်ပယီၤဖိအဂၤ 4000 ဃၣ်ဃၣ်အဂ့ၢ်န့ၣ် အမဲရကၤပဒိၣ်ထုးထီၣ်ပာ်ဖျါဝဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒ်သိးဒီးယတဲန့ၣ်လီၤနီၤ, တမ့ၢ်ပှၤဒဲကဝီၤခဲလၢာ်ဘၣ်, တ တနီၤနီၤန့ၣ်ဒီး ကဆိကမိၣ်ကမၣ်ဝဲဒၣ်ဒဲကဝီၤဖိခဲလၢာ်တမ့ၢ်ဘၣ်အီၤ. အဃိသတးဒီးန့ၣ်ဒီး တၢ်ပာ်ဖျါပူၤန့ၣ် ပာ်ဖျါဝဲဒၣ်ကန့ၣ်လီၤ. ပှၤအဂၤ 4000 ဃၣ် 4000 ဘၣ်တုၤဘၣ်ဘၣ်ယၤ 3900 ဘျဲၣ်အထဲထဲန့ၣ်လီၤ. ပာ်လၢညီလၢ 4000 န့ၣ် ကကန့ၣ်မး. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ ဝ့ၢ်တကူၣ် ခ့သ့ၣ် အဝဲကွဲးလီၤဃာ်ဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဂုာ်တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.